မ့ၢ်မိၢ် မ့ၢ်မိၢ် လၢကွၢ်လၢ မ့ၢ်မိၢ်ကလဲၤပှ့ၤဝဲဒၣ်လၢပှၤကညီဆဲး, ပှၤကညီဆဲးဖဲလဲၣ်ဖဲလဲၣ်မး အိၣ်ကလီၤ, လၢန့ၣ်လၢန့ၣ်ယၤ, ကဲကါဒိၣ် ပှၤကညီဟဲသ့, ပှၤကညီဆဲးနီၤ, ကလဲၤပှ့ၤဒၣ်လၢပှၤကညီဆဲးယမိၢ်, မူခိၣ်စူၤလံမိၢ် ကဲမိၢ်လဲၣ်, အဝဲ, ယမိၢ်လဲၤလံ ယမိၢ်လဲၤလံ, ယမိၢ်လဲၤလံ, ယမိၢ်လဲၤလံ. ယမိၢ်လဲၤပှ့ၤဒၣ်လၢ, ယမိၢ်ပှ့ၤဒၣ်လၢဆဲးဖးဒိၣ်, ယကဒိ, ပှၤကညီဆဲးနီၤ လဲၤကွၢ်လၢယၤ, ပှၤကညီဆဲးဟဲဆှၢက့ၤန့ၣ်က့ၤ, ပှၤကညီဆဲးလၢအမုာ်ကတၢၢ်ဖျၢၣ် တၢ်ပှၢ်လံၤဒီး, သ့ၣ်ယၤကစၢ်အိၣ်လၢယၤ, ပှၤကညီဆဲးဟဲအါပ့ၤနီၤ, သုသ့ၣ်ညါသ့ဆိကမိၣ်နီၤ, ဆှၢက့ၤလၢယိၤကီၢ် ကီၢ်ပယီၤ ယမိၢ်ဒ်သးဟဲပှ့ၤအနၤညါ, ဖံအီၣ်တဘျုးဆူၣ်ရၣ်, အီၣ်တဘျုးဆူၣ်န့ၣ်, မ့ၢ်လၢဝဲလဲၣ်, အ့ၣ်ဒီးန့ၣ် ဘျုးဆူၣ်, အ့ၣ်ဒီး, နဆါယီၤလီၤ, တြူၢ်တခါယၤ, 26 ဘ့ၣ်, ပှၤကနၣ်ဒီး မိၢ်လၢ 900 900, နတၢ်ဟံးထီၣ်ဘၣ်မိၢ်, မိၢ်တၢ်ဟံးထီၣ်ဘၣ်, တၢ်ဟံးန့ၢ်ပှၤဘျုးဧါမိၢ်, ကဲကဲတဘျုးယၤတခါအံၤ, တဘိၣ်စှၤလီၤ, 25 ဘၣ် မိၢ်ပှ့ၤအီၣ်တဘျုးယၤဘိၣ်မး, 25 မး, နဒံးထူရံမးတပ့ၢ်ဘၣ်န့ၣ်, အကျိမဘၣ်အဝဲဆူၣ်ဝဲ, ဒ်အံၤ, အီၤဆၣ်ပၠၣ်ထူၣ်ကံၢ်ဖိအိၣ်ဒီဒူၣ်ဒီး ဘၣ်က့ၤပှ့ၤနီၣ်တကြးဒၣ်, မၤတလိၣ် မိၢ်တၢ်ပှ့ၤအီၣ်နၤလဲၣ်, ယဟဲတုၤဘၣ်ဖးယံာ်လံဒီး, ဆဲးဖးဒိၣ်ဒိၣ်ဖးဒိၣ်ကံဒီး နမၤပျီဖးဒိၣ်ကံ, ကဲ ယမါကပှ့ၤတၢ်ပှ့ၤခိၣ်ဒီး, ယတဲ coffee ခါအံၤဒီး ပအီၣ်နလဲၣ်န့ၣ်, တဘဲတဘိၣ်စှၤလဲၣ်, 29 ဘး, 29 ဘး, 29 ဘး, ဘိၣ်ခံဘး, ဝ့ၢ်န့ၣ်, လၢအံၤနၤတၢ်ပှၤလံၤအိၣ်ဒီဒူၣ်ထံ, ဆါလ့ၣ်န့ၣ်, ဆါလ့ၣ်န့ၣ်, ယမိၢ်, အဃုအီၣ်တဘျုး ယမိၢ်အဃုအီၣ်တဘျုး, တၢ်ပှ့ၤအီၣ်ခီမးလံ, ယမါတၢ်ပှ့ၤ ယမါပှ့ၤဆိတၢ်ထၢၣ်စံးဒီး, အီၣ်ဘၣ်လံဧါ, မ့ၢ်လဲၤထီၣ်ဒီးအီစထြ့လယါဒ်သိးလိာ်သး, ခီမးလံအိၣ်လၢန့ၣ် အီၣ်ဘၣ်ဝဲလဲၣ်. မိၢ်မိၢ်, တၢ်ဆၢက့ၤဧါမိၢ်အံၤ, ဆၢက့ၤန့ၣ် ပဆၢက့ၤယဲၢ်ဖံ, ဆၢက့ၤလီၤ. ကဲဝဲယထၢၣ်ထၢၣ်ထၢၣ်, ယမၤလၢ်ဘၣ်, န့ၣ်ထၢၣ်ထၢၣ်ထၢၣ်, နမ့ၢ်ဘၣ်လီၤလၢ်ဘျီဘျီ, ပကွၢ်လၢပဟဲအါမး, ခီမးလံ ခီမးလံ, ပအံဘီဘီဟးတုၤကဒါလံ, အခါပံ, ပအံခါဘဲမး, ပအံခါန့ၣ်ကတၢၢ်, ကဲဒၣ်, ဝဲန့ၣ် ကိၣ် ပှၤလံၤယိၤကီၢ်ဒ်လဲၣ်မး, တၢ်ယိၤကီၢ်ဟဲပာ်န့ၣ်. ဒိၣ်လံ, ဒိၣ်လံ, ယိၤကီၢ်တၢ်ဖီၣ်လံဟဲဒီဒူၣ်လံ, ထါလဲလဲထံၣ်ကိၣ်လံကိၣ်, မိၢ်ယိၤဘၢၣ်လၢမဲာ်ခါခံဧါ, ဂ့ၤရၣ်ဒီးမိၢ်ယိၤဘၢၣ်နီၤ. ပှၤဂ့ၤရၣ်ဒီးမိၢ်ယိၤဘၢၣ်, တၢ်ခဲ 1 ကံလိဧါ. 1 ကံလိမး, ပှၤ 1 ကံလိဟဲထံဆးမးဒၣ်. ယသုမ့ၢ်ကွၢ်ဘၣ်ယ video ဘျီဒီး ဟဲအါပ့ကဲနီၤ. သုမ့ၢ်ကွၢ်ယ video လီၤဒီး ဟဲပှ့ၤအီၣ်ကဲနီၤ, ဟဲအါပ့ကဲနီၤ. အဝဲဆဲးလၢအဘူးဒီးယဒဲးလီၤ, ဘူးဒီးယဒဲး အတဲ, ပမ့ၢ်ကွၢ်ယ video မး, ဟဲပှ့ၤအီၣ်ကဲ, ဟဲအါပ့ကဲပှၤကညီ, ထိၣ်ကံၢ်ဖိလၢန့ၣ် ဒီဒူၣ်, ဟဲလဲၤဟံၣ်, ဘျီဒီးယကပာ်လီၤလၢယ YouTube မး, မ့ၢ်လဲၣ်, မ့ၢ်လဲၣ်, ပှၤကညီ, မ့ၢ်လဲၣ်, တၢ်ခါအံၤဧါ, ကဲ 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 လၢနၤ coffee အိၣ်တခါနီၤ, အကဲဝဲပှၤကညီ coffee လီၤ, ဘၣ်အံၤ, Coriander coffee, ယကွၢ်န့ၣ်, လၢခဲအံၤတအါပ့ကဲနီၤ, ယဘၣ်ကညါတၢ်ဒီး, ကသံၣ်ပူအိၣ်, တၢ်ပူၤကိၢ်ကသံၣ်နၢအိၣ်, အတဒီၣ်ဃ့အိၣ်, အဝဲဘၣ် coffee အိၣ်တမံၤညါ coffee လီၤ, ဟဲလၢယိၤကီၢ်လၢလၢ, ဟဲအီၣ်ဃဲလီၤသးအိၣ်ယံၤမး, အီၣ်ဃဲလီၤသး အံၤတၢ်တခါအံၤအိၣ်ဒီဒူၣ်နီၤအံၤ, ပှၤကညီ coffee တခါ ဆၣ်ပျၢ်ဒီး ဆၣ်ပျၢ်ထူၣ်ကံၢ်ဖိ, ဆၣ်ပျၢ်ဒီဒူၣ်နီၤ, ကဲ ယကွၢ်ဘံက့နၤဝဲ, ကညီကူကၤ, သုမ့ၢ်အဲၣ်ဒိးပှ့ၤကညီကူကၤ သုဟဲ order န့ၢ်ယနီၤ, order ဂ့ၤမးကညီကူကၤနီၤ, ဆၢကညီအိၣ်ဒီဒူၣ်, မိၢ်ဘၣ်ဟဲပှ့ၤ မိၢ်ပှ့ၤန့ၢ်ဘၣ်ဘ့ၣ်မး ယမိၢ်ဟဲကွၢ်ဆၢညီက့, ကပှ့ၤန့ၢ်အလံၤဧါဒီး, အံၤန့ၣ်, မ့ၢ်လၢယကွၢ်ဒီဒူၣ်, လၢယမူကတိၢ်တၢ်နီၤ, လၢန့ၣ်ပံနီၤ, နမ့ၢ်ဟံးအဝဲန့ၣ် ထ့ဝ့ဒၢမုၢ်သၣ်အိၣ်ယံၤလံ, မုၢ်သၣ်အိၣ်တဘျုးမံၤညါ, လၢဖးအိၣ်ယံၤ, အဝဲပဲအိၣ်ယံၤ, ယတဲကဲမးဖိဒိၣ်ခွါ ယဆဲန့ၣ်တၢ်အိၣ်ဖးအါညါ, အပံယဲၢ်ကိးယဒိဝံၤလံ, ဖိဒိၣ်ခွါဆဲန့ၣ်တၢ်အိၣ်ဖးအါညါနီၤ, နကွၢ်အံၤ, ကဲပှၤဟဲပှ့ၤဒၣ်အသီတဂၤဒီး, customer ဟဲအသီတဂၤ, အိၣ်ဖဲလီၤဃီလီၤပှၤတဂၤ, ကဲဟဲဒၣ်တဂၤလံလံန့ၣ်, customer ဟဲပှၤဟဲပှ့ၤဒၣ်အါမးဟဲ, ကၢ်တကၢ်အိၣ်ယံၤနီၤ တၢ်အီၣ်တၢ်အီအိၣ်ဒီဒူၣ်ဆံး, ယကယၤအဘၢဒံးအိၣ်လၢယံၤ, အဘိၣ်လါအိၣ်ဘိၣ်ဂီၤအိၣ်ဘိၣ်သူ, ကဲ, မံသ့အိၣ်ယဲန့ၣ် ဟဲအါပ့ကဲနီၤ, သုမ့ၢ်ထံၣ်န့ၣ်လၢအဝဲဟုသးအိၣ်တဘျုးမံၤညါ, ပဆဲဝဲလဲၣ်, ဝဲ, ဆဲလၢပ, လၢတန့ၢ်သၣ်တၢ်ကံဆံၣ်နၤသ့ၣ်အိၣ်ဒီဒူၣ်နီၤ OK နီၤ သုမ့ၢ်ထံၣ်န့ၣ် ဟဲနီၤ ဟဲပှ့ၤနီၤ ဟဲအါပ့ကဲ, အတၢ်လၢညါဆံးကဲဘျီညါဒိၣ်ဒိၣ်လီၤ, ဆိကမိၣ်ညါ 2 နံၣ် 3 နံၣ်ဒ်ဆဲလၢနလဲၤပူၤတတြီၢ်လၢၤဘၣ်, အမ့ၢ်ဒ်ယံာ်ဒ်ဒိၣ်ဒ်ယံာ်ဒ်ဒိၣ်, OK, ကဲ, လၢယဖိမုၣ်ဟဲဒီးယဘၣ်ဟဲလီၤ, မ့ၢ်ပဟဲပှ့ၤထဲပှၤတမ့ၢ်လဲၣ် လၢယိၤကီၢ်, ကိးနၤလီၤ, ဟဲပှ့ၤဒုးအီၣ်ပှၤတၢ်မံၤယဲယဲ, ဟါ, အ့န့ၣ် tax return န့ၣ်လံ, န tax န့ၣ် ဟဲလၢလ့ကညီ, ပှၤကညီဖိဟဲလ့န့ၣ် ဟဲပှ့ၤဒၣ်, ဟဲပှ့ၤနၤလဲၣ်မနုၤ, ဟဲပှ့ၤမနုၤလဲၣ်, ပှၤညီဟဲအါထီၣ် ဟဲဆှၢက့နီၤယ့နီၤ, ဟဲဆှၢက့န့ၣ်နီၤ ဆှၢပှၤညီဟဲပှ့ၤဒၣ်ဒီးန့ၣ် ဒိဘၣ်ကပှ့ၤနီၤ, ဟဲအပ့ၤအပ့ၤ, တံၤ, နဝဲဆဲးဆဲးစံး, အံၤပှၤကညီဆဲးနီၤ, ကဲသုကသ့ၣ်ညါဒဲးနီၤ တနီၤနီၤဒ်သုက့ၤန့ၣ်, အကဲလၢပှဲၤဆူအဆဲးမး, လၢပှ့ၤတၢ်ပံၤ အဝဲအိၣ်လၢညူဖးဖးန့ၣ်, အိၣ်ဟံၣ်ဘူးဒံးယၤလၢ သုမ့ၢ်ဟဲ သုကွၢ်ဒီးဟဲပှ့ၤအီၣ်စဲးတၢ်ဖဲ, ယမိၢ်ပှ့ၤအီၣ်တၢ်ကိးပူၤ, လၢက့ၤဒၣ် ကဲ, ယမိၢ်, ယမိၢ်က့ၤအီၣ်လံ ယမိၢ်ပှ့ၤအီၣ်နၤလီၤ, ပှ့ၤအီၣ်ကိး, ပှ့ၤအီၣ်လဲၤပှဲၤဆံလီၤ, ပှ့ၤန့ၢ်ပှၤမံသွဲထၢၣ်မးမိၢ်, ကဲမဟါပကၣ်တၢ်ပှ့ၤန့ၢ်အမံသွဲထၢၣ်မး, ပကၣ်တၢ်ခဲမဟါမ့ၢ်တဲ, မ့ၢ်ဘၣ်မံသွဲဒီး မၤမံသွဲထၢၣ်မး နဆါမံသွဲအတၢ်စှၤလီၤ, 20 ဘးဖၢ ဒိၣ်ဝံၤဒံးဒၣ်, ကဲပက့ၤလီၤ, ဘၣ်ဘၣ်နီၤ, တၢ်ဘျုးနီၤ. ယမိၢ်က့ၤလံ, နတဲအပှ့ၤဒ်သိးလီၤမိၢ်,